ကဲ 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 နၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တနၤညါအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ข่าวสดออนไลน์ အတၢ်ကစီၣ်ပာ်ဖျါထီၣ်ဝဲဒၣ် ဘၣ်ဃးဝဲဒၣ်ဒီးပှၤလၢအမၤတၢ်လၢမုၢ်ဆါခီဘျီန့ၣ်ဒီး အအီၣ်မ့ၤအီထံဝံၤ အဘၣ်သးမံ အဟးမံတဘၣ်လၢပူၤဝဲသ့ၣ်တဖၣ်န့ၣ်န့ၣ်, တၢ်ဂီၤမူယိၣ်အိၣ်ဝဲဒၣ်တတီၤလၢအမံၤလၢ Lumiere Cinema နီၤ, တၢ်ဂီၤမူယိၣ်တခါအံၤန့ၣ်န့ၣ် အဝဲဒၣ်အိၣ်ဝဲဒၣ်လၢတရူးကီၢ်နီၤ, အဝဲအိးထီၣ်တူၢ်လိာ်မုာ်ဝဲဒၣ်ပှၤလၢ အမၤတၢ်လၢမုၢ်ဆါခီဘျီဒီး အီၣ်မ့ၤအီထံဝံၤ အဘၣ်သးမံ အဟးမံတဘၣ်ဘၣ်သ့ၣ်တဖၣ်န့ၣ်န့ၣ်, တူၢ်လိာ်ဝဲဒၣ်ပှၤသ့ၣ်တဖၣ်န့ၣ် မၢဟဲနုာ်လီၤမံလၢတၢ်ဂီၤမူယိၣ်အပူၤ ဘၣ်ဆၣ်နာ်က့ နဘၣ်ကဲအ member ဘၣ်စၢၤနီၤ, နဘၣ် สมัครเป็นสมาชิก ဝံၤမး နကလဲၤနုာ်လီၤမံန့ၣ်, ဒီးတမူတကိးသ့ၣ် member န့ၣ် နဘၣ်လီၤလုၢ်ပှ့ၤန့ၣ် တလါန့ၣ်ဒီး 195 ဘးလၢတဂၤအဂီၢ်, မ့မ့ၢ်ခံဂၤန့ၣ်ဒီး 293 ဘး, အပှ့ၤတဒိၣ်ဘၣ် တမူတကိးသ့ၣ်လီၤကဲလီၤ. တၢ်သ့ၣ်တဖၣ်မ့ၢ်အိးထီၣ်သးလၢယိၤကီၢ်ဒီး ဘၣ်ဒီးကကဲထီၣ်ယဲ, ဝဲဒၣ်ပှၤကညီပလဲၤကဲဝဲပျဲၢ်န့ၣ် ပှၤအီၣ်မ့ၤဝံၤန့ၣ် မုၢ်ဆါခီန့ၣ် ပှၤဘၣ်သးမံတပှၢ်, ဘၣ်ဆၣ်နာ်က့ ဟးမံတဘၣ်ဘၣ်, အမ့ၢ်အိးထီၣ်သးလၢယိၤကီၢ်ဒီး နတလိၣ်တဲဘၣ်, ယဆိကမိၣ်ပှၤကလဲၤနုာ်လီၤမံဒီဒူၣ်ဒီထၢလီၤ. တမူတကိးသ့ၣ် idea တခါအံၤန့ၣ်န့ၣ် အဝဲဒၣ် ပကတဲဒ်လဲၣ်, အဝဲ မ့ၢ်ဝဲဒၣ် တၢ်ဂီၤမူယိၣ်အကစၢ်နီၤ လၢအမံၤဝဲဒၣ်လၢ စဲးစဝံ, တၢ်လၢစဲးစဝံန့ၣ်ဒီး အဝဲမ့ၢ်တၢ်ဂီၤမူကစၢ် ဒီးအဝဲဒုးအိၣ်ထီၣ် idea တခါအံၤ, ခီဖျိလၢတဲဝဲဒၣ် သးတၢ်ဂီၤမူယိၣ်န့ၣ် မ့မ့ၢ်လၢမုၢ်နံၤယိယိဖိ မုၢ်တနံၤတုၤလၢမုၢ်ယဲၢ်နံၤန့ၣ်န့ၣ် အါတက့ၢ်ပှၤတဟဲကွၢ်တၢ်ဂီၤမူကျိကျိဘၣ်. တၢ်ဃိသတးဒီး သးန့ၣ်ဒုးအိၣ်ထီၣ် idea တခါအံၤ ဒ်သိးလၢသးတၢ်ဂီၤမူယိၣ်န့ၣ် ပှၤကဟဲနုာ်လီၤသူအီၣ်ဝဲဒၣ် မ့ၢ်အါထီၣ် ကကန့ၣ်မး, ဒီးတၢ်ဆၢကတီၢ်န့ၣ် ပှၤလၢကဟဲနုာ်လီၤမံန့ၣ်ဒီး ကစးထီၣ်ဝဲဒၣ်လၢ 12 နၣ်ရံၣ် တုၤဝဲဒၣ်လၢမုၢ်ဃ့ၢ်လီၤ 2 နၣ်ရံၣ် ပနံး 30, ခးဆ့ၣ်နီၤန့ၣ်န့ၣ် အိၣ်ဝဲဒၣ်ခံမျိုး, အဖးထီတမျိုး ဘျီဒီးခးဆ့ၣ်နီၤလၢအဝဲတမျိုးန့ၣ်ဒီး ခးဆ့ၣ်နီၤလၢပှၤဝံၤထီၣ်ဝံၤလီၤဝဲဒၣ်သ့သ့ၣ်တဖၣ်န့ၣ်န့ၣ် တမူတကိးသ့ၣ် တၢ်ကစီၣ်န့ၣ်တဲကဒီးဝဲဒၣ်လၢတမ့ၢ်ထဲလၢခးဆ့ၣ်နီၤဘၣ်, နမ့ၢ်လဲၤနုာ်လီၤမံန့ၣ် အဝဲကဟ့ၣ်လီၤနၤတယၣ်, အဝဲကလုၢ်အီၣ်လုၢ်အီနၤ ထံဖိနိဖိ ကါဖဲအသ့ၣ်တဖၣ်န့ၣ် free ခဲလၢာ်လီၤ. ပှၤလၢ ပကတဲယဲလဲၣ် ပှၤလၢအလဲၤလီၤနုာ်လီၤမံသ့ၣ်တဖၣ်န့ၣ်မး တနီၤနီၤန့ၣ်န့ၣ် အမံတအဲၣ်န့ၢ်ဘၣ်, မ့ၢ်တၢ်ကပိာ်ဘၣ်အမဲာ်ယဲန့ၣ်မး, ဆဲန့ၣ် တၢ်ဂီၤမူယိၣ်န့ၣ် အဝဲဒၣ်ကဆါဝဲဒၣ် တၢ်ကးပံာ်မဲာ်သၣ်မး, ပှၤလၢအအဲၣ်ဒိးပှ့ၤန့ၣ် ပှ့ၤသ့လီၤ. ဒီးတမူတကိးသ့ၣ် ပှၤလၢအလဲၤနုာ်လီၤမံသ့ၣ်တဖၣ်န့ၣ်န့ၣ် အအိၣ်ဒီးတၢ်သိၣ်တၢ်သီ, နသုကဘၣ်ပံာ် phone အကလုၢ်ကိးဂၤဒဲးလီၤ. နမ့ၢ်အဲၣ်ဒိးတဲ phone န့ၣ် နဘၣ်ဟးထီၣ်လၢတၢ်ချၢ, ဝံၤဘျီန့ၣ်န့ၣ် တမူတကိးသ့ၣ် အဝဲဒၣ် တၢ်ကစီၣ်န့ၣ်တဲကဒီးဝဲဒၣ်လၢပှၤလၢအမံကသးသီၣ်သ့ၣ်တဖၣ်န့ၣ်မး, ပှၤလၢအမံကသးသီၣ်သ့ၣ်တဖၣ်န့ၣ်န့ၣ် အသုသ့ၣ်တဖၣ်န့ၣ် ကဘၣ်လဲၤမံဝဲဒၣ်လၢခးဆ့ၣ်နီၤလၢပှၤဝံၤထီၣ်ဝံၤလီၤဝဲဒၣ်န့ၣ်တတီၤန့ၣ် ခီဖျိလၢပှၤတအဲၣ်လဲၤသူအီၣ်ဝဲဒၣ်ကျိကျိဘၣ်. အါတက့ၢ်ပှၤမ့ၢ်လဲၤမံန့ၣ် ပှၤကလဲၤမံဝဲဒၣ်လၢခးဆ့ၣ်နီၤဖးထီသ့ၣ်တဖၣ်န့ၣ်လီၤ. ပှၤမံလီၤဝဲဒၣ်ကျၢၤသးကဲးတၢ်တညါန့ၣ်န့ၣ် ဒီးပှၤလၢအလဲၤနုာ်လီၤမံလၢတၢ်ဂီၤမူယိၣ်သ့ၣ်တဖၣ်န့ၣ်ဒီး အဝဲတဲဝဲဒၣ်လၢပှၤ ထံဆးလီၤ, ထံဆးလီၤ. လၢအပူၤကွံာ်န့ၣ်သးန့ၣ် သးမၤတၢ်ဝံၤလီၤသးအီၣ်မ့ၤန့ၣ် မုၢ်ထူၣ်ထီၣ်ဝံၤန့ၣ်န့ၣ် သးဘၣ်သးမံန့ၣ် သးမံတကျၢၤသးဘၣ် လၢသးတၢ်ဖံးတၢ်မၤအလီၢ်န့ၣ်, တုၤလၢသး ဟဲနုာ်လီၤမံလၢတၢ်ဂီၤမူယိၣ်တခါအံၤဘျီန့ၣ်ဒီး ပှၤ သးမံမုာ်နီၤ သးမံဘၣ်ကျၢၤသးနီၤ. တၢ်အဃိသတးလီၤန့ၣ် တမူတကိးသ့ၣ် ခဲခဲအံၤန့ၣ်န့ၣ် ပှၤလၢတရူးကီၢ်န့ၣ် ပှၤ ကဲဝဲဒၣ်က့ၤမးနီၤ. တနီၤနီၤန့ၣ် တဲဝဲဒၣ်မ့ၢ်ဝဲဒၣ် idea လၢအဂ့ၤတခါနီၤ, မ့ၢ်ဝဲဒၣ် idea တၢ်ဟးဃုစ့လၢအဂ့ၤတခါလီၤ. နၢ်ပၢၢ်ဝဲဒၣ်ပှၤလၢအမၤတၢ်လၢမုၢ်ဆါခီသ့ၣ်တဖၣ်န့ၣ်အဂီၢ်, ယတဲလံ အဝဲမ့ၢ်အိၣ်ဘူးဒီးယၤ ယမ့ၢ်လဲၤမၤတၢ် ယမ့ၢ်ဘၣ်သးမံလၢမုၢ်ဆါခီဒီး ယကလဲၤနုာ်လီၤမံလၢတၢ်တခါန့ၣ်အပူၤက့လီၤ. အဝဲန့ၣ်ဒုး မ့ၢ်တၢ်တခါလၢ okay လီၤ တမူတကိးသ့ၣ်, ဟဲအိးထီၣ်သးလၢယိၤကီၢ်တဂ့ၤ ဆိသးမ့ၢ်ဟဲအိးထီၣ်သးဒုး ပှၤလၢအိးထီၣ်တၢ်တဂၤန့ၣ်ဒုး ကဒိးန့ၢ်ဘၣ်စ့ဒီဒူၣ်ဒီထၢလီၤ. Okay အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်လၢမုၢ်တနၤညါအံၤ တၢ်ဘျုး.